ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, တံၤဖိသကိးဖိသ့ၣ်တဖၣ်ညါအံၤ, ယကဟံးန့ၢ်တၢ်ကစီၣ်လၢ page The Newsy အတၢ်ကစီၣ်ခံခါ, တၢ်ကစီၣ်ထိခိၣ်တခါန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ Russia Ukraine สัมผัสความเสียหายหนักทั้งสองฝ่าย တဲဝဲဒၣ်လၢ Russia မ့ၢ်ဂ့ၤ Ukraine မ့ၢ်ဂ့ၤ သဂၢၢ်ဘၣ်ဒီး တၢ်ဘၣ်ဒိဘၣ်ထံး နးတချုးခံခီခံကပၤလၢာ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတၢ်တနံၤညါ ဖဲ 12 ဃိး 2026, အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ပာ်ဖျါဘၣ်ဃးဒီး တၢ်ဘၣ်ဒိဘၣ်ထံးလၢခံကပၤလၢာ်အဘၢၣ်စၢၤ စးထီၣ်ဝဲဒၣ်လၢ တၢ်ဒုးတၢ်ယၤစးထီၣ် ဖဲလါ February 2022 တုၤဝဲဒၣ်လၢ 2026 နံၣ်ဖးဖီ ကဘၣ်ဝဲဒၣ်ဖဲလါ July ထီၣ်အဆၢကတီၢ်ခါန့ၣ် တၢ်မၤနီၣ်မၤဃါတခါအံၤန့ၣ် The Newsy ဟံးန့ၢ်ဝဲဒၣ်လၢ CSIS အတၢ်မၤနီၣ်မၤဃါ, အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢ Russia တကပၤန့ၣ် ပှၤသံဒီးပှၤဘၣ်ဒိဘၣ်ထံး ခဲလၢာ် တယာ်ဝဲဒၣ်ကအိၣ်ဝဲဒၣ်တကကွဲၢ်ဒီးလွံၢ်ကလီဂၤ, အဝဲန့ၣ်သံဒီးဘၣ်ဒိဘၣ်ထံးနီၤ, ဒီးတယာ်ဝဲဒၣ်ပှၤလၢအသံ မ့မ့ၢ်ထဲအသံလီၤမး, ခဲလၢာ်န့ၣ် ကအိၣ်ဝဲဒၣ်ပှၤသုးဖိနီၣ်ဂံၢ်လွံၢ်ကလီယဲၢ်ကလးဂၤ, အဃိသတးဒီးန့ၣ်ဒီး တဲဝဲဒၣ်မ့ၢ်ဘၣ်ထိၣ်သတြီၤန့ၣ် အကဲဝဲဒၣ်ပှၤအနီၣ်ဂံၢ်လၢ Russia န့ၣ် တမျးကယၤ 1% ခီပညီအဂၤ 100 ကျါန့ၣ် သံကွံာ်တဂၤ ကကန့ၣ်န့ၣ် အဝဲန့ၣ်လၢ Russia တကပၤ, မ့မ့ၢ်လၢ Ukraine တကပၤန့ၣ် ပှၤသံဒီးပှၤဘၣ်ဒိဘၣ်ထံးခဲလၢာ်န့ၣ် တယာ်ဝဲဒၣ်ကအိၣ်ဝဲဒၣ်ပှၤနီၣ်ဂံၢ်ယဲၢ်ကလီခံကလး ယဲၢ်ကထိ, မ့တမ့ၢ်ဘၣ်ခီန့ၣ်ဒီး ဃုကလီခံကလးယဲၢ်ကထိကပိာ်ကပၤ, ဝံၤဘျီန့ၣ်ဒီး ဘၣ်တၢ်တယာ်ဝဲဒၣ် မ့မ့ၢ်ထဲလၢ Ukraine တကပၤ ပှၤသုးဖိလၢအသံန့ၣ် ကအိၣ်ဝဲဒၣ် တကလီခံကလးယဲၢ်ကထိတုၤလၢတကလီယဲၢ်ကလးဂၤန့ၣ်လီၤ. Russia န့ၣ်သံန့ၣ် ဘၣ်တၢ်တယာ်ဝဲဒၣ်လၢလွံၢ်ကလီယဲၢ်ကလး, မ့မ့ၢ်လၢ Ukraine န့ၣ်ဒီး တကလီယဲၢ်ကလး, ကွၢ်လီၤသးဒုးကွၢ်လီၤသးနီၣ်ဂံၢ်ဖးအါညါ ဝံၤဘျီန့ၣ်ဒီး တဲဝဲဒၣ် မ့ၢ်ဘၣ်ထိၣ်သတြီၤန့ၣ်ဒုး တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်န့ၣ် အနီၣ်ဂံၢ်န့ၣ် ကအိၣ်ဝဲဒၣ် ခံစးတစး မ့တမ့ၢ်ဘၣ်ခီန့ၣ် တုၤလၢသၢစးတစးညါ, အခီပညီန့ၣ်ဒီး Russia န့ၣ် အပှၤသုးဖိန့ၣ် လၢ Ukraine ခီ Ukraine မ့ၢ်သံတဂၤန့ၣ် Russia သံသၢဂၤ, သၢစးတစး ကကန့ၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ် မ့ၢ်ကွၢ်ကဒါက့ၤထဲလၢတၢ်တနံၣ်ညါအံၤအီၤ 2026 နံၣ်စးထီၣ်တုၤလၢနံၣ်ဖးဖီ ခီပညီတၢ်ဆၢကတီၢ် 6 လါအတီၢ်ပူၤအံၤန့ၣ် တၢ်သံန့ၣ် အဝဲဒၣ်အါထီၣ်ဝဲဒၣ်လၢဃိးစးဒီးတစးညါ, အခီပညီ Ukraine မ့ၢ်သံတဂၤန့ၣ် Russia သံအါထီၣ်တုၤလၢဃိးဂၤညါ, ထဲတၢ်တနံၣ်ညါအံၤလီၤ နံၣ်စးထီၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ Russia န့ၣ် သံအါန့ၢ်ဒံး Ukraine န့ၣ် ဃိးစးညါန့ၣ်လီၤ. မ့မ့ၢ်လၢပှၤကမျၢၢ်အတၢ်သံတၢ်ဘၣ်ဒိဘၣ်ထံးန့ၣ် လၢ Ukraine တကပၤန့ၣ် တၢ်မၤနီၣ်မၤဃါအိၣ်, မ့မ့ၢ်လၢ Russia တကပၤဒုးတအိၣ်ဘၣ်နၤ, လၢ Ukraine တကပၤန့ၣ် တဲဝဲဒၣ် OHCHR အဝဲမၤနီၣ်ဃာ်ဝဲဒၣ်ပှၤသံပှၤဘၣ်ဒိဘၣ်ထံးန့ၣ် ကအိၣ်ဝဲဒၣ် 6544 ဂၤ စးထီၣ်ဝဲဒၣ် ဒွးဝဲဒၣ်စးထီၣ်လၢတၢ်ဒုးစးထီၣ်တုၤဝဲဒၣ်လၢ တၢ်တနံၣ်ညါအံၤ လါ June အလၢာ် 2026 န့ၣ်, နီၢ်ဖးဝဲဒၣ်လၢပှၤဘၣ်ဒိန့ၣ် 48613 ဂၤ, ဒီးပှၤလၢအသံန့ၣ် 16431 ဂၤ, အဝဲန့ၣ် Ukraine ပှၤကမျၢၢ် လၢအသံဒီးအဘၣ်ဒိဝဲဒၣ်လၢတၢ်ဒုးတၢ်ယၤန့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ် OHCHR န့ၣ် အဝဲပာ်ဖျါဝဲဒၣ်တဲဝဲ နီၣ်ဂံၢ်နီၣ်ဒွးသ့ၣ်တဖၣ်အံၤထဲလၢတၢ်မၤနီၣ်မၤဃါဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် တၢ်လီၢ်လၢ Russia ဟဲဂုာ်န့ၢ် Ukraine အတၢ်န့ၣ် တၢ်လီၢ်သ့ၣ်တဖၣ်န့ၣ် တၢ်လဲၤမၤနီၣ်မၤဃါဝဲဒၣ်တသ့ဘၣ်. လဲၤမၤနီၣ်မၤဃါတသ့ဘၣ်. ဘၣ်မနုၤအဃိသတးလဲၣ် အိၣ်ဝဲဒၣ်လၢ Russia အတၢ်ဟူးတၢ်ဂဲၤအသုးသ့ၣ်တဖၣ် အတၢ်ဟူးတၢ်ဂဲၤပူၤ အဃိသတးဒီး တၢ်မၤနီၣ်မၤဃါတဖျါထီၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲကွဲးဝဲတဲဝဲဒၣ် မ့ၢ်ဘၣ်ပာ်ဖှိၣ်ကဒါက့ၤ ခံကပၤလၢာ်န့ၣ်ဒီး တဲဝဲဒၣ် ความสูญเสียของทั้งรัสเซียและยูเครนเกิน 2 ล้านนาย တၢ်သံတၢ်ဘၣ်ဒိဘၣ်ထံးလၢခံခီခံကပၤလၢအဘၢၣ်စၢၤန့ၣ် အါန့ၢ်ဒံးအဂၤခံကကွဲၢ် သံဒီးဘၣ်ဒိန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ဒုးတဘျီညါအံၤန့ၣ် ဘၣ်တၢ်ပာ်ပနီၣ်ဃာ်ဝဲဒၣ်လၢ မ့ၢ်တၢ်ဒုးလၢဂၤသွံၣ်ဂၤစီၤကတၢၢ်စးထီၣ်လၢ ဟီၣ်ခိၣ်ဒီဖျၢၣ်တၢ်ဒုးခံဘျီတဘျီဝံၤအလီၢ်ခံလၢယူရိၣ်တကပၤန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ် ကကန့ၣ် ဝံၤဘျီန့ၣ်ဒီးတဲဝဲဒၣ် တၢ်မၤနီၣ်မၤဃါသ့ၣ်တဖၣ်န့ၣ်ဒုး တဲ ตัวเลขอาจจะแตกต่างกันตามแหล่งที่มา တၢ်နီၣ်ဂံၢ်နီၣ်ဒွးန့ၣ်ဒုး တပျံၤလိာ်သးဒိၣ်ခိၣ်ဒိၣ်ဆံးဒုးကအိၣ်မး ခီပညီတတီၤဒီးတတီၤတၢ်မၤနီၣ်မၤဃါန့ၣ် တလီၤဂာ်လိာ်သးဘၣ်. ဘၣ်ဆၣ်နာ်က့ မ့ၢ်ဘၣ်ကွၢ်ကဒါက့ၤလၢ Russia တကပၤန့ၣ်ဒုး အဝဲမ့ၢ်ပာ်ဖျါထီၣ် Ukraine အသံအနီၣ်ဂံၢ်နီၣ်ဒွးန့ၣ် အါတက့ၢ်လၢအတၢ်အိၣ်ဝဲတလၢတဲဝဲဒၣ်. မ့မ့ၢ်လၢ Ukraine တကပၤသနာ်က့တဲဝဲဒၣ် အါတက့ၢ်လၢပာ်ဖျါထီၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အနီၣ်ဂံၢ်တလၢတပှဲၤဘၣ်. တဲကးဝဲကန့ၣ် ခီပညီလူၤဒွးတလၢာ်ဘၣ် ကကန့ၣ်အသိးနီၤ မၤနီၣ်မၤဃါတလၢာ်ဘၣ်. အဃိသတးဒီးန့ၣ်ဒီး တဲဝဲတၢ်မၤနီၣ်မၤဃါသ့ၣ်တဖၣ်အံၤန့ၣ် ဘၣ်တၢ်နာ်န့ၢ်ဝဲဒၣ်သ့ကတၢၢ်န့ၣ် လၢ CSIS အတၢ်မၤနီၣ်မၤဃါတခါအံၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တိခိၣ်တခါန့ၣ်တုၤဖဲန့ၣ်လီၤ. ကဲ ဆူမဲာ်ညါတခါကဒီး တၢ်တခါအံၤန့ၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ် Moscow กับปูตินกำลังบาดเจ็บสะสม တဲဝဲဒၣ်လၢ Moscow ဒီး Putin ခါခါအံၤန့ၣ်ဒီး တၢ်ဘၣ်ဒိဘၣ်ထံးန့ၣ်ဒုးမၤသး สะสม န့ၣ် ခီပညီဘၣ်ဒိအါထီၣ်တနံၤတစဲးတနံၤတစဲးလီၤ. အဝဲတဲဝဲဒၣ်ကကအံၤ အတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတၢ်တနံၤညါလီၤ 12 8 2026 တဲဝဲဒၣ်တၢ်တနံၤညါအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤ Russia မုၢ်ကျိၤဝဲၤကွာ်န့ၣ် ဘၣ်ဒိဘၣ်ထံးဖးန့ၣ်လီၤ. ခါခါအံၤခီန့ၣ် တဲဝဲဒၣ် Russia အတၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်ခါခါအံၤ တမ့ၢ်လၢတၢ်ဒုးဘၣ်နၤဧၢ, တဲဝဲဒၣ်အတၢ်ဘၣ်ဒိဘၣ်ထံးန့ၣ် လဲၤ focus ကဒါက့ၤလၢမုၢ်ကျိၤဝဲၤကွာ်တကပၤ ဘၣ်မနုၤအဃိသတးလဲၣ် တဲဝဲဒၣ် Ukraine မၤဒၢၣ်အတၢ်န့ၣ် အိၣ်ဘှံးအိၣ်သါတချုးဘၣ်. အဃိသတးခါခါအံၤန့ၣ် မၤသးဒ်သိးဒီး Russia န့ၣ် မ့မ့ၢ်ပှၤထိန့ၣ် စးထီၣ်မူယူၤ ဘၣ်ပှၤစုခိၣ်သၣ်ကိးမုၢ်နံၤလီၤ. အဃိအတၢ်န့ၣ်နးထီၣ်ရုရုလီၤ တဲဝဲဒၣ်. အသွံၣ်ကျိၤဖးဒိၣ်န့ၣ် ဘၣ်တၢ်ဖၠးတဲာ်ကွံာ်အတၢ် အဃိသတးဒီးန့ၣ် တဲဝဲဒၣ် Ukraine န့ၣ် ဆီတလဲက့ၤဝဲဒၣ်တၢ်ဒုးအမဲာ်သၣ်သ့ၣ်တဖၣ်န့ၣ် လဲၤဟူးဂဲၤကဒါက့ၤဝဲဒၣ်လၢမုၢ်ကျိၤဝဲၤကွာ် လၢ Russia အအိၣ်တကပၤသိမ့ၢ်ဂ့ၤ, တၢ်ပီးတၢ်လီတၢ်မၤလဲၤမၤကၤအလီၢ်မ့ၢ်ဂ့ၤ, ကဘီသန့သ့ၣ်တဖၣ်မ့ၢ်ဂ့ၤ, လၢတၢ်ဆှၢဟးထီၣ်သိန့ၣ် အဃိသတးဒီးန့ၣ် တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤ စးထီၣ်လၢတၢ်တနံၣ်ညါအံၤစးထီၣ်န့ၣ် Ukraine အဝံသး မ့ၢ် Ukraine လဲၤမၤဒၢၣ်ဝဲဒၣ် Russia အသိလီၢ်န့ၣ် တစှၤန့ၢ်ဒံး 194 တီၤဘၣ်. တၢ်ဟးဂူာ်ဟးဂီၤန့ၣ် လီၤလၢလၢ dollar န့ၣ် တကလး အကကွဲၢ်မး 13,500 ကကွဲၢ်. အဃိသတးဒီးန့ၣ်ဒီး တဲဝဲဒၣ် Russia ထုးထီၣ်သိန့ၣ် စှၤလီၤဝဲဒၣ် 42 ဆၢတရံးဖိ 700 ညါ လီၤစှၤဖးဒိၣ်ညါ. ဝံၤဘျီန့ၣ်ဒီး တဲဝဲဒၣ် ထဲလၢတၢ်တနံၣ်ညါအံၤ လါ June န့ၣ်ဒီး သိန့ၣ် ဘၣ်တၢ်ထုးထီၣ်ဝဲဒၣ်န့ၣ် လီၤစှၤ 2500 ညါ. အဃိသတးဒီးန့ၣ်ဒီး တၢ်လိၣ်ဘၣ်သ့ၣ်တဖၣ်န့ၣ် အခီမ့ၢ်တလၢပှဲၤဒ်သိးဒီးပှၤဝ့ၢ်ဖိပှၤထံဖိကီၢ်ဖိအတၢ်လိၣ်ဘၣ်ဘၣ်. အဃိသတးဒီးန့ၣ် တဲဝဲဒၣ်ခါခါအံၤခီန့ၣ်ဒီး ပကထံၣ်ဘၣ်လၢ Russia အကီၢ်န့ၣ် ပှၤကမျၢၢ်သ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ်ဘၣ် ရဲၣ်လီၤသး ဆီလီၤသးလၢကလဲၤဘိလီၤသိ, ဒီး Russia အကီၢ်ခါခါအံၤန့ၣ် တဆှၢဟးထီၣ်သိလၢၤဘၣ်. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲလၢပှၤ Russia ဖိသ့ၣ်တဖၣ်ထံၣ်ဘၣ်, ဒီးတၢ်လီၢ်ဘၣ်တတီၤတီၤန့ၣ် ပှၤဘၣ်အိၣ်ခိးလဲၤဘိသိန့ၣ် 8 နၣ်ရံၣ်တုၤလၢ 12 နၣ်ရံၣ်ညါ နကဘိလီၤဘၣ်သိ. အဃိသတးဒီးန့ၣ် တဲဝဲဒၣ်ကိးဘၣ်ဒဲးကျိၣ်စ့ dollar လၢအလီၤမၢ်န့ၣ် အဝဲန့ၣ် ဘၣ်ဒိဘၣ်ထံးဃုာ်စ့ၢ်ကီးဒီး Russia အကျိချံပှၤသၣ် အတၢ်ဘၣ်ထွဲစ့ၢ်ကီးန့ၣ်လီၤ. အခီပညီန့ၣ် စ့မ့ၢ်လီၤစှၤန့ၣ်ဒီး နကလဲၤတ့ထီၣ်ကျိချံသနာ်က့န့ၣ်လီၤစှၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢအပူၤကွံာ် สี่ ห้า หก เจ็ด လၢအပူၤကွံာ် 3 နံၣ်န့ၣ် အဝဲဒၣ် Russia သူဝဲဒၣ်အစ့လၢတၢ်ဒီသဒၢဝဲၤကျိၤန့ၣ် အါထီၣ်ဝဲဒၣ်မျးကယၤ 300 ညါ လဲၤဝဲဒၣ်တုၤလၢ 150,000 dollar အကကွဲၢ်ညါ အကကွဲၢ် 150,000 dollar ညါ. အဃိန့ၣ်ဒီး ခဲခါအံၤဃီန့ၣ် တဲဝဲဒၣ် Russia ကီၢ်န့ၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ကဲထီၣ်သးစ့ဒီးကျိၣ်စ့သ့ၣ်တဖၣ်န့ၣ် အလုၢ်အပှ့ၤတအိၣ်လၢၤဘၣ်. ကိးဒၣ် เงินเฟ้อ လၢညါန့ၣ် နလဲၤပှ့ၤတၢ်န့ၣ် နသူစ့ တဘးနပှ့ၤတၢ်န့ၣ် ခဲခါအံၤတဘးနပှ့ၤတၢ်တန့ၢ်လၢၤဘၣ်, နဘၣ်ပှ့ၤ 3 ဘး 4 ဘး 5 ဘး ကန့ၣ်မး ကျိၣ်စ့သ့ၣ်တဖၣ်န့ၣ် အပှ့ၤလီၤစှၤ ယိၤသူဝဲဒၣ်တၢ်ကတိၤလၢ เงินเฟ้อ အဃိသတးဒီးန့ၣ် တဲဝဲဒၣ် ပမ့ၢ်ဘၣ်ကွၢ် Putin ဒီးအခိၣ်နူာ်ခိၣ်ပျ့ၤတအိၣ်မး အဘၣ်ဆၣ်နာ်က့ဒီးန့ၣ်ဒီး တၢ်ဘၣ်ဒိဘၣ်ထံးအိၣ်အါစ့ၢ်ကီး ခဲခါအံၤခီန့ၣ် အမုၢ်ကျိၤဝဲၤကွာ်န့ၣ် မ့ၢ်တလီၤမုၢ်လီၤပှီၢ်လၢာ်လၢာ်ဆ့ဆ့ဘၣ် ဘၣ်ဆၣ်သနာ်က့ ခဲခါအံၤန့ၣ် အမုၢ်ကျိၤဝဲၤကွာ်စးထီၣ်ဘၣ်ဒိဝဲဒၣ်ရုၢ်ရုၢ်လီၤ. ခဲခါအံၤခီန့ၣ်ဒီး Russia န့ၣ် အဝဲ ဘၣ်ဃၣ်ကဒါက့ၤအခိၣ်လၢ Europe တကပၤဘျီန့ၣ် ဟဲက့ၤ ထီၣ်က့ၤအသးလၢ Asia တကပၤန့ၣ်လီၤ. ခဲခါအံၤပထံၣ်ဘၣ်လၢတဲဝဲ Russia န့ၣ် ထီၣ်သးဒီးတရူး ထီၣ်သးဒီး India ကီၢ်ခံဘ့ၣ်န့ၣ် မ့ၢ်ကီၢ်လၢပှ့ၤစၢၤဝဲဒၣ် Russia သိအါအါဂီၢ်ဂီၢ်လၢအပူၤကွံာ်လီၤ. ဘၣ်ဆၣ်နာ်က့ခဲခါအံၤခီ ပမ့ၢ်ဘၣ်ကွၢ်န့ၣ်ဒီး အသိတအိၣ်လၢကဆါန့ၢ်ပှၤသ့ၣ်တဖၣ်အံၤလၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ แต่มาตรการคว่ำบาตรด้านเซมิคอนดักเตอร์และอุปกรณ์ขั้นสูงยังกัดกร่อนภาคการบิน ยานยนต์และอิเล็กทรอนิกส์อย่างต่อเนื่อง ဒီးခဲခါအံၤန့ၣ် ဘၣ်တၢ် boycott ဝဲဒၣ် Russia လၢတၢ်ပီးတၢ်လီ ဘၣ်တၢ်ကိးဝဲဒၣ်လၢ semiconductor သ့ၣ်တဖၣ် တၢ်ပီးတၢ်လီလၢ electronic သ့ၣ်တဖၣ် အဝဲန့ၣ် Russia သဂၢၢ်ဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပကတိၤတၢ်ကတိၤဖုၣ်ဖုၣ်န့ၣ် တဲဝဲဒၣ်လၢ မုၢ်ကျိၤဝဲၤကွာ်ဒုးလဲၤသးသ့ ဘၣ်ဆၣ်နာ်က့ဒီးတၢ်ပူၤလီၢ်သ့ၣ်တဖၣ်န့ၣ် ဒိၣ်ထီၣ်လဲၢ်ထီၣ်ကိးမုၢ်နံၤဒဲးစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ် ဆူမဲာ်ညါတစဲးအိၣ်ခိးထံၣ်ဖိ အဝဲတဲကဒီးဝဲဒၣ်ဆူမဲာ်ညါတၢ်ဂ့ၢ် ဘၣ်ဃးဒီး တၢ်မဲာ်ညါတၢ်ဒုးတၢ်ယၤအဂ့ၢ်အကျိၤတစဲးဖိ, ဒီးအဝဲတဲဝဲဒၣ်လၢ မ့မ့ၢ်လၢဟီၣ်ခိၣ်မဲာ်ဖံးခိၣ်န့ၣ် Russia န့ၣ်ဒုး အသုဝဲလဲၤဆူမဲာ်ညါန့ၣ်ဒံး ဘၣ်ဆၣ်သနာ်က့ဒီးအတၢ်န့ၣ် ကဘှၢလီၤဖးဒိၣ်ညါ ကဘှၢလီၤဖးဒိၣ်ညါ, ဝံၤဘျီန့ၣ်ဒီး တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤဖဲလါ July လါဖဲမဟါတဘ့ၣ်န့ၣ် Russia မၤန့ၢ်ဝဲဒၣ် Ukraine အတၢ်လီၢ်န့ၣ် မ့ၢ်ဘၣ်ထိၣ်သတြီၤဒီးကီးလၢအမဲရကၤကီးတဖျၢၣ်ကိးဝဲဒၣ် Manhattan န့ၣ် ကန့ၢ်ဝဲဒၣ် ဖးဖီကီး Manhattan လီၤ. အခီပညီအစခွဲန့ၣ် ကအိၣ်ဝဲဒၣ် ယိၤကိးဝဲဒၣ် 33 34 ตารางกิโลเมตร အလဲၢ်န့ၣ်တမီၢ်န့ၣ်လီၤ. အမဲာ်ညါန့ၣ် တဲဝဲဒၣ်လၢ Russia ပှၤသုးဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီး တၢ်သံတၢ်ပှၢ်အါထီၣ် အနီၣ်ဂံၢ်အါထီၣ်ရုၢ်ရုၢ်စ့ၢ်ကီးလီၤ. အဝဲန့ၣ်လၢဟီၣ်ခိၣ်မဲာ်ဖံးခိၣ်, မ့မ့ၢ်လၢမူကပိာ်လိၤ ယိၤကိးဝဲဒၣ် บนท้องฟ้า န့ၣ် รัสเซียยังยิงขีปนาวุธใส่ยูเครนสูงสุดเป็นประวัติการณ์ Russia ဒုးသူဝဲဒၣ်ခါခါအံၤန့ၣ်မ့ၢ် သူနၢၤက့ၤဝဲဒၣ် ကျိချံဖးဒိၣ်ခးလီၤဝဲဒၣ်လၢ Ukraine အကီၢ်ပူၤန့ၣ် အါအါဂီၢ်ဂီၢ်, ခီပညီန့ၣ် သူဝဲဒၣ်ကျိချံဂီၢ်မုၢ်ဂီၢ်ပၤလီၤ ကျိဖးဒိၣ်ချံန့ၣ်. ဝံၤဘျီန့ၣ် လၢစပွဲခိၣ်တကပၤ ခါခါအံၤန့ၣ်ဒုးတဲဝဲဒၣ် Putin န့ၣ် တဆ့ၣ်နီၤလၢစပွဲခိၣ်ဒံးဘၣ်, အဝဲမၤယံာ်မၤနီၢ်အသး ဝံၤဘျီန့ၣ်ဒီး ဒိးတကဲးဝဲဒၣ်လၢ Ukraine န့ၣ် ကဘၣ်ဟ့ၣ်အီၤတၢ်လီၢ်တၢ်ကျဲ ဒ်အမ့ၢ် Donbas သ့ၣ်တဖၣ်န့ၣ်, အဃိသတးဒီး လီၤတံၢ်လီၤ တဲဝဲဒၣ်တၢ်သ့ၣ်တဖၣ်န့ၣ်ဒုး Zelenskyy တဟ့ၣ်အီၤဘၣ်လ့ၤတက့ၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ รัสเซียยังมีศักยภาพโจมตีเต็มที่ทั้งภาคพื้นดินและขีปนาวุธ Russia န့ၣ်ဒုး ခဲခါအံၤမ့ၢ်ဘၣ်ကွၢ်န့ၣ်ဒုး ဖျါလၢအဂံၢ်အဘါ လၢတၢ်စုကဝဲၤတၢ်ပီးတၢ်လီလၢ သူဝဲဒၣ်န့ၣ်ဒုး အိၣ်ဒံးလၢလၢပှဲၤပှဲၤကစီဒီ, ဘၣ်ဆၣ်သနာ်က့န့ၣ် တဲဝဲဒၣ် တၢ်လၢအဝဲဘၣ်သဂၢၢ်ဒီးတၢ်ကီတၢ်ခဲခဲခါအံၤန့ၣ် မ့ၢ်ဝဲဒၣ်လၢမုၢ်ကျိၤဝဲၤကွာ်တကပၤ မုၢ်ကျိၤဝဲၤကွာ်တကပၤ တဲဝဲဒၣ်လၢ ซึ่งถูกบั่นทอนทีละเล็กทีละน้อยทุกเดือน จากการโจมตีโครงสร้างพลังงาน လၢမုၢ်ကျိၤဝဲၤကွာ်ခီပညီလၢ Ukraine စးထီၣ်ဂဲၤအီၤ လၢသိလၢချါန့ၣ် တဘျီတစဲး တဘျီတစဲး, အဃိသတးဒီးန့ၣ် တဲဝဲဒၣ်လၢ တၢ်သံကွၢ်န့ၣ်အိၣ်ထီၣ်ဝဲဒၣ်လၢ Russia န့ၣ် တူၢ်ဝဲဒၣ်တၢ်ဆီၣ်သနံးတခါအံၤ ကန့ၢ်ဒံးတုၤဖဲလဲၣ်. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်လၢအကဲထီၣ်သး ဘၣ်မနုၤအဃိသတးလဲၣ် အတၢ်ပူၤလီၢ်န့ၣ် စးထီၣ်ဒိၣ်ထီၣ်လဲၢ်ထီၣ်ကိးမုၢ်နံၤကိးမုၢ်နံၤန့ၣ်လီၤ. တူၢ်ဝဲဒၣ်ကန့ၢ်ဒုး ကန့ၢ်ဒံးတုၤဆံးယံာ်လဲၣ်. တၢ်ကွဲးန့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲဟံးန့ၢ်ဝဲဒၣ်လၢတၢ်လီၢ်တဘျုးတီၤ Institute for the Study of War ဝံၤဘျီန့ၣ်ဒီး CT မတၤဒ်လဲၣ် CT Critical Threat ဝံၤဘျီန့ၣ်ဒီး ဟံးန့ၢ်ဝဲဒၣ်လၢ Al Jazeera ဟံးန့ၢ်ဝဲဒၣ်လၢ တဘျုးတီၤညါ အဝဲန့ၣ်ဒီး The Newsy အတၢ်ကွဲးလီၤဃာ်ဝဲဒၣ်တၢ်ဂ့ၢ်တၢ်ကျိၤခံခါ လၢယဟံးန့ၢ်ဒီးယဟဲတဲဂုာ် တံၤသကိးပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.